ဆိကတၢၢ် ပကဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤ နံၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးလၢအဲၣ်ယၤ ဆိၣ်ဂ့ၤယၤ ပာ်မူယၤ ဟ့ၣ်ယၤဒီးယၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးဒီးယကအိၣ်ဘၣ်ယသး လၢယွၤအဘီအမုၢ် ယွၤပှၤစီဆှံမိၢ်ပၢ်သရၣ်သမါ ခိၣ်နၢ်လုၢ်ဒိၣ်ပှ့ၤဒိၣ် ဒီပုၢ်ဒီဝဲၢ်သ့ၣ်တဖၣ်မဲာ်ညါ ဒ်သိးယဃိ စံးဘျုးဘၣ်ကစၢ်အဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး စံးဘျုးဘၣ်ဒ် ပသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးယၤအဃိန့ၣ်လီၤ. ဒီးတချုးလၢယလဲၤဒံးဆူတၢ်ဘူၣ်သးဒံးဘၣ်န့ၣ် ယအဲၣ်ဒိးဖးဖျါထီၣ်ဝဲဒၣ်လံာ်စီဆှံတဆၢ ဒ်မုၢ်ကၢၢ်ပသရၣ်မုၣ် ဖးဖျါထီၣ်ဝဲအသိးန့ၣ်လီၤ. တၢ်သယုၢ်တၢ် အဆၢဒိၣ် 3 အဆၢဖိ 22, 23, မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်သတးဒီး ပတတူၢ်ဘၣ်လၢတဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ဆိကတၢၢ်ယမၤအံၣ်စဲးလီၤယသးဒီး ယမံၤန့ၣ်ပှၤကိးဝဲဒၣ်လၢစီၤဃ့ၢ်ဘျုးထူ, ဒီးယအိၣ်လၢလၢၢ်ဒိၣ်, ယအိၣ်ဒီးယမိၢ်ယပၢ် ဒီးယဒီပုၢ်ဒီဝဲၢ်နွံဂၤ, ဒီးယဒီပုၢ်ဒီဝဲၢ်ကျါ ယမ့ၢ်ပှၤလၢအဆံးကတၢၢ်တဂၤန့ၣ်လီၤ. ဒီးယမ့ၢ်တဲယတၢ်အိၣ်သး ယတၢ်လဲၤခီဖျိန့ၣ် ယဖိသၣ်ခါန့ၣ် ယနါဒ့သွံၣ်စူၤ, ယမိၢ်ဟးဂဲၤလိာ်ကွဲလၢတၢ်ကူၣ်ကျါဂ့ၤ တၢ်စူၤကျါဂ့ၤန့ၣ် ယနါဒ့န့ၣ်သွံၣ်လီၤ. ဒီးယနါဒ့တဘိန့ၣ် အဆၢကတီၢ်မ့ၢ်ဘၣ်လၢကဘၣ်သွံၣ်ဒီးသွံၣ်လီၤ. သွံၣ်ဝဲဒၣ်တဘျုးနံၣ်ညါ ဘၣ်ဆၣ်ခီဖျိလၢကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိလီၤ. တုၤခဲအံၤန့ၣ်နီၤ ယနါဒ့တသွံၣ်လၢၤဘၣ်နီၤ. မ့ၢ်အဂ့ၢ်ဒ်လဲၣ်န့ၣ်နီၤ အဖိနီၤ အဖိမံၤထူလၢခဲဖဲအိၣ်လၢဟံၣ်နီၤ အဝဲဘါန့ၢ်ယၤယွၤဒီး မၤန့ၢ်ယၤတၢ်ထုကဖၣ်ထံ ဒီးတဲဒၣ် တနံၤန့ၣ် နဘၣ်အိၣ်ဒၣ်သၢဘျီနီၤ ဂီၤမုၢ်ဆါတဟါနီၤ. ဒီးဒ်အဖိတဲအသိးဒီးပမၤ ဒီးယမိၢ်န့ၣ် အဝဲပာ်န့ၢ်ယၤထံဖိလၢလံာ်စီဆှံအစ့ၣ်ဖိခိၣ်, ဒီးတချုးလၢယအိၣ်န့ၣ်တဲယၤ နဘါယွၤမှံမၤအိၣ်နီၤ ဘၣ်ယတဲမ့ၢ်, ဒီးတချုးလၢယအိၣ်န့ၣ် ယဘါယွၤ ဒီးယဘါယွၤအိၣ် ယဘါယွၤအိၣ်, ဒီးဘါယွၤအိၣ်ဝံၤဒီး အဖိန့ၣ်တဲဒၣ်နဘၣ်အိၣ်တုၤလၢသၢပူၤနီၤ ဒီးယအိၣ်တုၤလၢသၢပူၤဝံၤစးထီၣ်ဖဲန့ၣ်လီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိလီၤ. စးထီၣ်ဖဲန့ၣ်န့ၣ် ယနါဒ့တသွံၣ်လၢၤဘၣ်တုၤလၢခဲအံၤလီၤ. အဃိယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးပမ့ၢ်တဲယဖိသၣ်ခါန့ၣ် ယလီၤနံၤနီၤ, ယလီၤနံၤတုၤလၢခဲလီၤ. မ့ၢ်ဂ့ၢ်ဒ်လဲၣ်န့ၣ်နီၤ ဖဲလၢယထီၣ် Sunday school ခါမး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်လူၤထီၣ်တိၢ်မၤဘူၣ်, ဒီးဖဲန့ၣ်ယဝဲၢ်ခွါ ဟဲက့ၤတဲယၤ, တဲဒၣ်နသရၣ်မုၣ်တမၢနလူၤထီၣ်တိၢ်မၤဘူၣ်ဒဲး, ဘၣ်ယတဲယလူၤထီၣ်တဘၣ်ဘၣ်, ဘၣ်ဒီးအဝဲတဲယၤအံၤ နသရၣ်မုၣ်ကွဲးဃာ်နၤဝံၤ ဘၣ်ဒီးအဟ့ၣ်ယၤလံာ်က့တဘ့ၣ်, ဘၣ်ယရူးအီၤဘၣ်, ယရူးဘၣ်ဘၣ်တုၤလီၤလၢမုၢ်ဃုနံၤ ပလဲၤကၠီသကိးတၢ်သူၣ်ဝံၣ်သးဆၢ ဒီးတၢ်ရဲၣ်တၢ်ကျဲၤလၢလီၤဘၣ်ပှၤသ့ၣ်တဖၣ် ပလဲၤကၠီ, ဒီးယရူးအီၤဘၣ် ဘၣ်တုၤလီၤလၢအိၣ်ဘှံးနံၤလီၤ. တုၤလီၤလၢအိၣ်ဘှံးနံၤ ဝဲဝဲန့ၣ် ပဘၣ်ဟံးန့ၢ်တၢ်ရဲၣ်တၢ်ကျဲၤလၢဟါခီလီၤတၢ်ဘၣ်, ဒီးမုၢ်ဆါခီပဘါယွၤဝံၤဒီးပကၠီသကိးဒီး ပကၠီသကိးဒီးယရူးဘၣ်, ဒီးတုၤလီၤလၢအန့ၣ်လီၤ, တုၤလီၤလၢဟါခီလီၤတၢ်ဘၣ်ဝံၤဒီး ဖဲန့ၣ်ပသးဒၣ်ဝံၤ ဘၣ်ဒီးပှၤညီကိးထီၣ်ယၤလၢယဘၣ်လဲၤလူၤထီၣ်တိၢ်မၤဘူၣ် ဒီးယလဲၤလူၤထီၣ် ဒီးဖဲန့ၣ်ခါ ယဖိသၣ်ခါန့ၣ်ကဲထီၣ် ပၢ်ဒီးမါဒီးန့ၣ်အိၣ်ဝဲဒၣ်တသီဒီး တသီဘၣ်ဒီး ယတလဲၤထီၣ်ဘူးလၢတၢ်မဲာ်ညါနီတဘျီဒီး ယတတဲဘူးဒၣ်လၢမါနီတဘျီဘၣ်ဒီး ယသးလူၤထီၣ်တိၢ်မၤဘူၣ် ယဘံၣ်မဲာ် ယဘံၣ်မဲာ်ဘၣ် ယကိးထီၣ်ပၢ်သးဘိယွၤဧၢ ဘၣ်ဒီး ယသးပ့ၤနီၣ်ခဲလၢာ်ခဲဆ့လီၤ. ယနၢ်ဟူသ့ၣ် ယနၢ်ကါသီၣ်လၢဘၣ်အီၤလၢန့ၣ်တဖျၢၣ်လံတဖျၢၣ်ဒီးလၢမါအံၤဘၣ်ဒီး ယသးပ့ၤနီၣ်လၢစီဘၣ် ယဘၣ်ဆဲးလူၤထီၣ်ဒ်လဲၣ်ဒီးယလူၤထီၣ်တဘၣ်လၢၤ ဘၣ်ယကိးထီၣ်ဒီး မိၢ်ကိးယမၤဒီးပၢ်သးဘိယွၤဧၢ ဘၣ် တမ့ၢ်လၢၤဘၣ် ဘၣ်ယမၤသးယကပၢၤထီၣ်လီၤ. ဘၣ်ယမၤဒီးပၢ်သးဘိဆိၣ်ဘၣ်တၢ်အီၣ်တၢ်အီ ပှဲၤဟဲလဲၤဖျိလၢတၢ်အီၣ်တၢ်အီလၢဘၣ်ဒီး တမ့ၢ်လၢၤဘၣ်, တမ့ၢ်လၢၤဘၣ် အိၣ်ယဘံၣ်မဲာ် ယမၤဒီးပၢ်သးဘိယွၤဧၢ, အိၣ်တထူလၢၤဘၣ် ဘၣ်ဒီးယဟံးထီၣ်က့ၤလံာ်က့တဘ့ၣ် ဘၣ်ယကွၢ်လီၤရူးပသံအီၤ ပှၤညီတမၤအါမ့ၢ်နီတဂၤဒံးဧါ ယရူးရူးဝံၤယမၤအါမ့ၢ် ဘၣ်မၤကျဲမုာ်ကျဲမၤအါမ့ၢ် ဘၣ်ယဟဲက့ၤဆ့နီၤ ဟဲက့ၤဆ့နီၤ ကပၢၤထီၣ်တၢ်ထီၣ်ညါ ယဟဲက့ၤတုၤလၢဟံၣ် ယဟဲက့ၤတုၤလၢဟံၣ်ဘၣ်ယိၣ်ခွါတဲမိၢ် တဲမုၢ်ကၢၢ်နဖိခွါသဒါတဲလဲၤလူၤထီၣ်တိၢ်မၤဘူၣ် တဲကိးဝဲဒၣ်ပၢ်သးဘိယွၤဧၢ ခံဘျီသၢဘျီ တဲအမၤတၢ်ဘူၣ်လၢတၢ်လီၢ်ခံ တဲတၢ်ကိးဆၢဒၣ်ဧၢ ဒီးကိးဆၢမုၢ်ဆါလံခါဖးနၢ်ဖိနီၤ နက့ယလီၤတဲကစၢ်ယွၤအဘျုးအဖှိၣ်လီၤမး လံာ်က့တဘ့ၣ်န့ၣ်နီၤ ယမူဖီၣ်ညၣ်ပျဲ ယမူစူးကွံာ်အီၤန့ၣ်လီၤ တၢ်ဘၣ်မနုၤလဲၣ် ယရူးအီၤအဆၢန့ၣ်ယရူးဘၣ်လီၤ. တုၤလၢလၢစဲးမၤယရူးအီၤတဘၣ်လၢၤဘၣ်အဃိ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢလံာ်က့တဘ့ၣ်န့ၣ် တစူးကွံာ်ဘၣ်. ဒီးတကဲလၢယမူစူးကွံာ်ဒ်န့ၣ် ယကစံးထီၣ်လီၤဒ်ဒီးကမျၢၢ်ကျါန့ၣ် ကမ့ၢ်ဘၣ်တက့ၢ်ဘၣ်လၢနီတဂၤလၢၤဘၣ်. ပတဲစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးန့ၣ်လီၤ. ဒီးမ့ၢ်တဲယဟဲဒိၣ်ဒီးတစဲးနီၤ, ယဟဲဒိၣ်ဒီးတစဲး, ဘၣ်တနံၤန့ၣ် ယဝဲၢ်ခွါန့ၣ် အဝဲဘှီဝဲဒၣ်မ့ၣ်အူကဲအီၤမ့ၣ်အူပျံၤဟးဂီၤ, ဘှီဝဲဒၣ်ဘှီဒိၣ်တံာ်ဃာ်အဝံၤ, ဘှီဖဲန့ၣ်အညီမၢအီၤ ညီမၢအီၤဘှီဟး, အဝဲပာ်တ့ၢ် ပံစံကျါစိာ်ခဲလၢာ်လီၤ. ပာ်တ့ၢ်ဃာ်တၢ်ဖီခိၣ်ဘှီဘၣ်လၢယဟဲက့ၤထီၣ်တၢ်ဖီခိၣ်, ယဟဲက့ၤထီၣ်တၢ်ဖီခိၣ်ဒီးယစးဆူဝဲ ယကွၢ်ပျံၤခါဒီးတၢ်မိၢ်ဘှီပသံအသး, တၢ်မိၢ်ဘှီအသးဒီး ဘၣ်သုတဲန့ၣ် အဖိအမါယတီတဘၣ်, ယဆိကမိၣ်သးလီၤ ပျံၤခါအိၣ်လီၤတဘိဒီး ပှၤညီမၤလီၤတဘိလီၤန့ၣ်, ဘှီယဆ့ၣ်နီၤကွၢ်ကွၢ်ကွၢ်ဘှီဒိၣ်ဂၤ ယအဲၣ်ဒိးဘှီဘှီဒိၣ် ယကၠီပံာ်သ့အီၤခဲလၢာ်စ့ ယမၤ ယဆီပလံာ်ပသံအီၤဘှီဒိၣ် ယမၤသးလၢတၢ်ကၠါကၠါနးနးဘှီကဲလၢအသီဒီဘိလီၤ. ဘှီဒိၣ်ဖဲန့ၣ်ဟီန့ၣ်ဘၣ်လၢ မ့ၣ်အူပံာ်န့ၣ် မ့ၣ်အူပံာ်ဘှီယဟဲက့ၤလီၤ. ယဟဲက့ၤလီၤဘီအိၣ်တတီၤဖိမုာ်ဟဲ မုာ်ဟဲဘီဒီး ယမိၢ်ဒီး ယဖိဒိၣ်မုၣ်ပံတံန့ၣ် အဟဲက့ၤထီၣ်ကွၢ်ထံက့ၤ, ဘီယဟဲက့ၤထီၣ်ပိာ်ထံ ဘီပကွၢ်ကွၢ်ဘီဒီး ယသ့ၣ်နီၣ်ထီၣ်လၢယပျံၤတဘိဘီ ယအဲၣ်ဒိးစးသးဝဲဒီးယပျံၤတဘိ, ယအဲၣ်ဒိးစးသးဝဲယပျံၤတဘိဘီ ယကွၢ်အိၣ်တတီၤဖိဘီမၤသးတၢ်ဟဲအၢၣ်, တၢ်ဟဲအၢၣ်ဘီတၢ်ဟဲခံလီၤ, တၢ်ဟဲခံလီၤဘီဒီး ယတဲယမိၢ်, တဲအမိၢ်, တဲအီၣ်လီၤမုာ်မး, တဲဒီးမုၢ်ကမုာ်ပျံၤနဝဲၢ်ခွါဘီတဝံၤဒံးဘၣ်, ယတဲယဘီဝံၤ, ဘီဒီးတဲ မ့ၢ်ဧါ, တဲနဘီ, ယတဲအံၤယဘီဝံၤ တဲအနဘီနၢ်စိၤလၢ်ဒီး တဲနဝဲၢ်ခွါမုၢ်ဟဲက့ၤမး တဲမ့ၢ်အစ့ၢ်ကီး, တဲအလၢ်ယဘီဘၣ်မး, ယတဲခံဘျီသၢဘျီတမၤဟဲပံာ်, ဘီယတဲအါဒီး ပနုာ်ကွၢ်လီၤတစဲးဖိလီၤဧါ, ဘီဒီး ဂၤယမိၢ်နာ်က့အနာ်ကက့ၤဒီး ဟံးဒီးပနုာ်ဘီတီၤလီၤပူၤပှ့ၤ, မ့ၣ်အူခါ ပျၢ်ပီၢ်ပူၤဟဲထီၣ်ထၢမ့ၣ်အူမးမးတဝီလဲၣ် ထီၣ်ထဲအလါဒီးခူၣ်ထီၣ်ပသံ, မ့ၣ်အူပံာ်ဖးဆါပံာ်လၢာ်စီထံၣ်ဘံၣ်ဒီးပံာ်ပှ့ၤ, ယမိၢ်ကၠီၤထီၣ်သ့ ယဖိဒိၣ်မုၣ်ဘီပဟဲက့ၤဃ့ၢ်လီၤပသံလၢဟံၣ်ဖီလာ်, ဟဲက့ၤဃ့ၢ်လီၤလၢဟံၣ်ဖီလာ်ဝံၤဒီး ယပၢ်တဲ, ယပၢ်န့ၣ်ဘျးဆါလၢတဖီလာ်ဝဲတဲ, ပှ့ၤသူမၤဒ်လီၤတဲ, မ့ၣ်အူပျံၤခါတဲလါထီၣ်ဒီဘိတဲ မ့ၣ်အူတၢ်ကအီၣ်ဒၣ်, ဝံၤဒီးတဲဒၣ် ကိညါယပၢ်န့ၣ်အိၣ်လၢတဖျၢၣ်ဘီတဲ တၢ်ဆါလီၤမ့ၢ်တဘျီဃီလီၤ. မ့တမ့ၢ်ဒ်န့ၣ် မ့ၣ်အူကအီၣ်ယံာ်ဆံးလီၤ ဘီအညီဆ့ဆါအညီတဲ မၤနီၤ တဲအံၤမ့ၣ်အူမ့ၢ်အီၣ်ဆံးန့ၣ် နကလီၤဘၣ်လၢထးအီၤတဲ အဖိသၣ်န့ၣ်အထးအိၣ်နီၤ. နာ်က့ခီဖျိလၢကစၢ်ယွၤအဘျုးအဖှိၣ်လီၤန့ၣ် ယက့ၤကွၢ်သံ ပျံၤတၢ်ဖိခိၣ် ပျံၤအီၤတၢ်ဖီလာ် ပျံၤအီၤပှ့ၤသ့ၣ်ဖးတနီၤသ့ၣ်ဖးသူပံၤတနီၤသူပံၤ, နာ်က့ခီဖျိလၢကစၢ်အဘျုးအဖှိၣ်အဃိလီၤနီၤ မ့ၣ်အူတအီၣ်ယံာ်ဆံးဘၣ်နီၤဒီး ယတလီၤဘၣ်လၢထးအီၤဘၣ် အဃိယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤနီၤ. မ့မ့ၢ်မ့ၢ်အီၤဆံးဒ်န့ၣ် ယကလီၤဘၣ်လၢထးသ့သ့တၢ်တဲဒၣ်ဖိသၣ်န့ၣ်က့အထးအိၣ်ဒ်နီၤ. ယစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးလီၤနီၤ. ဒီး ဖဲလၢယက့ၤထီၣ်ကၠိ 910 နီၤ, က့ၤထီၣ်ကၠိ 910 ဖဲန့ၣ်ဘီဒု ဘၣ်လၢသရၣ်မုၣ်ကျါသိၣ်လိဝဲလၢဘၣ်လၢလဲးစ့အလဲနီၤ, ဘီဒုတဲဒၣ်မ့ၣ်အူပျံၤန့ၣ် ဝဲမူပူအီၤဒ်န့ၣ်သးမိၢ်န့ၣ် မ့ၣ်အူအီၣ်ဒၣ်, မ့ၣ်အူအီၣ်ဆံးဒီး အလဲၤတသ့န့ၣ် ဆီဖံမ့ၣ်အူအီၣ်ဒၣ်, ဘီယသ့ၣ်နီၣ်ထီၣ်က့ၤလၢယဘီယပျံၤခါ ဘီတၢ်လီၤနံၤဘၣ်ယၤ, ဒီး ယတဲလၢယသးပူၤတၢ်န့ၣ် တဲနီၢ်ကၠးအံၤ ယမၤဝံၤနီၤ, နာ်က့ခီဖျိလၢကစၢ်ယွၤအဘျုးအဖှိၣ်အဃိလီၤနီၤ. ဒီးမ့ၢ်တဲလၢအပူၤဒီး ယဟးထီၣ်ကၠိ, ဒီးယဟးထီၣ်ကၠိဒီး ယလဲၤမၤတၢ်လၢ သုးရ့ၣ်ဒီဖဲဘၣ်ဃးလၢပှၤဘီဒၣ်ဖဲန့ၣ်, ဖဲန့ၣ်န့ၣ် ကလီၤဝါကျါ သးကဟဲဘီဒၣ်လၢစးလဲ, သးကဟဲဘီဒၣ်, သးကဟဲဘီစဲယိၤဖးဒိၣ်ကံတဖျၢၣ်, ဖဲန့ၣ်န့ၣ် ယဝဲၢ်ခွါန့ၣ် အဝဲဘီဒၣ်ဖဲန့ၣ်, ဘီဒၣ်ဖဲန့ၣ်ဘီဒု အန့ၣ် တဲယၤတဲနကဘီဒၣ်ဒီးတၢ်ဧါဒီး, ဘီယတဲမ့ၢ်, ဘီဒုအဝဲဘီဒၣ်လၢဂီၤခီဝံၤ ဘီမုၢ်ဆါခီက့ၤကိးယၤ, ဘီပလဲၤ ယလဲၤပိာ်ခံ လဲၤပိာ်ခံဘီဒု ပဘီဒၣ်န့ၣ် ပဘၣ်ဘီဒီးဒၣ်လၢ ပဘၣ်ဒူဒီးတၢ်ခိၣ်လီၤ, ဒီးသိးခါန့ၣ်က့ နစီၣ်ဃၢပတံၤခံဂၤ နဘၣ်စီၣ်ခံဂၤ, ဒီးသိးခါတီၢ်နယီၤဒီးတဘၣ်နီတမံၤဧါ, ဒီးနမူတဲာ်ဒီး နဘၣ်ထီၣ်လၢဃီလိၤတဂၤဒီး နဘၣ်တဲာ်ဒီးလၢဖုခိၣ်တဂၤ, ဖဲန့ၣ်ယါန့ၣ် ယသကိးတဂၤန့ၣ် အဝဲထီၣ်လၢဃီဖုခိၣ်ဘီ တဲယၤဟဲပိာ်န့ၢ်တၢ်ဃီဒီး ယၤန့ၣ်က့ ယစံးဒီးပိာ်ဃာ်န့ၢ်အဃီ, ဒီးအတံၤတဂၤန့ၣ်အိၣ်လၢ တၢ်လီၢ်ခံဒီးဟဲတီပတံၤ အန့ၣ် သိဘိမနုၤမ့ၢ်န့ၣ်မနုၤန့ၣ် ဘီတ့ၢ်လီၤပတံၤလၢယခိၣ်ဒ့လိၤ, တၢ်ဆိၣ်ဂ့ၤလီၤန့ၣ် တ့ၢ်လီၤပတံၤလၢယခိၣ်ဒ့လိၤဘီဒု ယကွၢ်လီၤယခိၣ်ဒ့ဂၤ, အ့ၣ်သွံၣ်လီၤ, ဒီးပလဲၤမၤတၢ်တတီခိၣ်ဒီးအိၣ်လီၤ ယဲၢ်မနံၤမးတအိၣ်ဒံးဘၣ်, ပဘၣ်ဆ့ၣ်နီၤကွၢ်လီၤ ပှၤညီမၤတၢ် ဘၣ်ကွၢ်ကီဒီးဒီး ဘၣ်ဘိၣ်ဃာ်လိာ်ခိၣ်ဒ့ ဘၣ်အိၣ်ဘှံးညါဒီနွံညါ, လၢတၢ်ဆိၣ်ဂ့ၤလီၤ ဘီညီတဲမၤအန့ၣ်တဲ တဘၣ်နခိၣ်ဒ့အထူၣ်န့ၣ်ကိးညါတဲ မ့ၢ်ဘၣ်နခိၣ်ဒ့အထူၣ်န့ၣ် နတၢ်ကတဲာ်နဂၤဘၣ်ဒိကျဲၤဒိကျဲၤ, နာ်က့ခီဖျိလၢကစၢ်ယွၤအဘျုးအဖှိၣ်အဃိလီၤနီၤ ယတဘၣ်ဒိကျဲၤဒိကျဲၤအီၤဘၣ်, လဲၤဘၣ်လၢယခိၣ်ဒ့အထူၣ်ဘၣ် ကပၤဖိတစဲးလီၤ, ကိးညါဒီးယတၢ်ဒုးအလီၢ်ဒုးအိၣ်မး ဒီး ဘၣ်တနံၤနီၤ ပဘီတၢ်ဝံၤ, ဘၣ်တနံၤပဘီတၢ်ဝံၤဒီး ပလိာ်ကွဲဘီလံၤဘီ, ပလိာ်ကွဲဘီလံၤဘီဒီး မူခိၣ်တဘ့ၣ်ဟဲစူၤလီၤဒီးဘၣ်ပတံၤယမဲာ်ဂၤ, ဆါပတံၤကဲထီၣ်လၢာ်ဂၤဘၣ်နမဲာ်, ဒီးကလံၤဟဲထီၣ်တစဲးဘီ ပတဲပသကိးကျါ ပတဂဲၤလိာ်ကွဲလၢၤဘၣ် ပဟဲက့ၤလီၤ, ဘီပဟဲက့ၤလီၤ ဘီယသကိးအန့ၣ်တဖုန့ၣ်လဲၤအိၣ်လၢအဆၣ်န့ၣ်တဖု, ပဝဲပဟဲက့ၤအိၣ်လၢအဆၣ်လၢလံတဖျၢၣ် ဘီအိၣ်တတီၤဖိမူခိၣ်စူၤကလံၤဟဲပတံၤဘီ ယသကိးဝဲဟဲဃ့ၢ်ပတံၤလၢပဝဲတဲ, အ့ၣ်တဲတၢ်ဟဲဃ့ၢ်ပတံၤမုၢ်ကၢၢ်ခါတဲ တၢ်မနီဝါတဘ့ၣ်လၢတဲယူၤပတံၤလၢတၢ်ဖီခိၣ်, ဝဲပစိာ်မတၤလၢအလီၢ်အကီၢ်, အိၣ်မူကိးဟဲဃ့ၢ်ပတံၤလၢစဖိမူဒါ ဟဲဃ့ၢ်စီၤပတံၤဒီးအနီတၢၤတဘ့ၣ်, ဝဲတဲပှ့ၢ်ဒီးနဘၣ်မလီၤ, တဲပှ့ၢ်တၢ်ဖီၣ်ဒၣ်ယဲတဲ, တၢ်ဒဲးဘျဲၣ်လဲၤလီၤယူၤတဲတၢ်ကလီၤတဲာ်, တၢ်ဟဲဃ့ၢ်လီၤမးတဲတၢ်မၤတထီၣ်လၢဃီလဲၣ်, တၢ်မၤတဲက့ၤလီၤလၢဃီလဲၣ်, တဲတၢ်ဘၣ်ခိးဆါလီၤလိၤလီၤ ဒီးအိၣ်တတီၤဖိဟဲဃ့ၢ်ပတံၤလၢပယီၤမုၣ်သၢဂၤဒီး, ဟဲဃ့ၢ်ပတံၤ အဝဲန့ၣ်ဘီဒၣ်ဘူးဒီးကဲထီၣ်, ပဘီဒၣ်လီၢ်မး ဘီဒၣ်ဘူးဒီးဘီဒၣ်လီၢ် အဘီဒၣ်ဆီဆၣ် စံးဘ့ၣ်ကဲဆၣ်ခံဖျၢၣ်, ဒီးတၢ်ဝံၤတီတီလီၤ ဟဲဃ့ၢ်လၢပပတဲသုဘၣ်မလီၤ, တဲဝ့ၢ်တဲကလံၤဟဲတဲ တၢ်ဆီဆၣ်ခါလီၤပီၢ်ဒီဖံတံၤ တၢ်ဆဲးက့ၤအီၤတဲခဲလၢာ်, တဲ တၢ်ဘၣ်ဟဲက့ၤထီၣ်လၢအနၢ်, ဒီးပတဲအ့ၣ် တဲအိၣ်ဘၣ်စဲဒီးပှၤမူခိၣ်မူစူၤမူဝံၤမးနီၤ, မူခိၣ်မူစူၤမူဝံၤမးက့ၤထီၣ်နီၤ, ဒီးအိၣ်မူကိးကလံၤဟဲတၢ်စူၤဝံၤ ပက့ၤထီၣ်ကွၢ်လၢတၢ်ချၢ, ပှ့ၢ်ပကွၢ်ပတံၤအဆီၣ်န့ၣ် ပျၢၤခိၣ်မိၢ်ခါဖျိးဒီကး, ဖျိးဃုာ်ဒီး မ့ၢ်ဟးတၢ်တၢ်မလီၤခဲလၢာ်ခဲဆ့, ပဝဲသကိးတဲအ့ၣ် တၢ်ဝဲအံၤလီၤ တဲမုၢ်ကဲၤတဲဃ့ၢ် တၢ်ဝါဝါယူၤလၢတၢ်ဖီခိၣ်န့ၣ် မ့ၢ်တၢ်ဝဲအံၤလီၤဒီး တၢ်ဆိၣ်ဂ့ၤလၢပဂီၢ်လီၤ. တၢ်ဝါဝါတဘ့ၣ်ယူၤ ဒီးကလံၤစိးပတဲန့ၣ် ဖျိးဖးယံၤညါ, မုၢ်သးတဲကဘၣ်ဖဲဒီးလၢမၤသရၣ်မုၣ်ညါတဘှီဆံးညါ, ဖျိးပသံန့ၣ် ဖးယံၤဂီၢ်က့ၤ ဒီးတၢ်ဆိၣ်ဂ့ၤလၢပဂီၢ်လီၤ တလီၤတဲာ်ဒီးဖံလၢမုၢ်ကယံၤသကိးလၢဟဲဃ့ၢ်တဂၤအအိၣ်, မုၢ်လီၤတဲာ်ဒီးဖံအီၤဒီးသံလီၤ. မ့ၢ်န့ၣ် မုၢ်လီၤတဲာ်ဒီးဖံပှၤန့ၣ်က့ဒီး ပကပျၢ်လၢ်တၢ်ဒီကၤဒီး တၢ်ထဲလီၤတဘ့ၣ်လီၤ မၤနစီၣ်နးနး ဘၣ်စီၣ်ခံဂၤဒီး ဒီကၤဒုး အခဲခီဖျိလၢကစၢ်ဘျုးဖှိၣ်အဃိလီၤန့ၣ် ပတုၤဆူတၢ်ဟးဂူာ်ဟးဂီၤဘၣ်အဃိ ယစံးဘျုးဘၣ် ကစၢ်ယွၤဘျုးဖှိၣ်ဒိၣ်မးလီၤ. ဒီးဘၣ်တနံၤနီၤ တလါခံလါဘီ ပက့ၤဘီဒၣ်လၢသုးရ့ၣ်ဒီးဖဲစ့ကါဖဲန့ၣ် ပက့ၤဘီဒၣ်ဝံၤဒီး ပက့ၤအီၣ်မ့ၤ ပက့ၤအီၣ်မ့ၤဒီးမုၢ်ဆါခီ ပဟဲလီၤတၢ်မၤ ဖဲန့ၣ်န့ၣ် သရၣ်ကလီၤဝါန့ၣ် ဖိဃာ်န့ၢ်ဝဲ တီဘ့တခိၣ်ဒ်သိးပမ့ၢ်လဲၤမၤဒၣ်ဒီးပာ်ဒိး ဒီးတဲမ့ၢ်ယိၤခွါမီ ဒီးဖဲန့ၣ်ဘၣ်တနံၤအံၤန့ၣ် ယသကိးန့ၣ် အဲၣ်ဒိးမီဒီးအပျဲမီဝဲ ဒီးတီဘ့တခိၣ်န့ၣ် မၤသးအဘြ့းသဲးတမံၤကစီၣ် ဘီပဒီးပီၢ်ခံ ပဒီးပီၢ်ခံဘီ ပလဲၤနီၤ ပလဲၤလီၤတၢ်မၤဘီ တုၤလီၤလၢဆံရယၤတၢ်လီၤလးကွံာ်ဖဲန့ၣ် တြံၤကၢ်ကွံာ်ဖဲန့ၣ် ဘီဒုးအိၣ်တီဘ့တခိၣ် ဘ့တခိၣ်ဟဲတဲာ်ပသံဒီး ဝၣ်ဖးထီတဘိဟဲလီၤဒ်သိးမိၢ် ဝဲဝဲန့ၣ် ပလဲၤလီၤဒီးဒ်သိးမိၢ် ဘီဒုး ယသကိးန့ၣ် တၢ်ကစီၣ်ဒီး ဘ့ဒွဲလၢန့ၣ်တခိၣ်ဒီး တၢ်ကစီၣ်တဂၤလၢတၢ်ကစီၣ်လီၤ တၢ်ဝဲတဲာ်ဒီးပသံလံၤဘၣ်ယဲ လၢဘီလဲၤပာ်သံဘီဒုး ယသကိးဝဲဒၣ်တၢ်ကလဲၤတဲာ်ပသံ ဘ့ဒွဲတခိၣ်ဘီဒုး ဃာ်လီၤပသံခိၣ်လၢတၢ်ကၠီလၢ် တၢ်ဆိၣ်ဂ့ၤလီၤန့ၣ် ဃာ်လီၤပသံလၢတၢ်ကၠီလၢ် လဲၤတဲာ်ပသံသ့ၣ်ထူၣ်တီ ဘီဒုး အဲၣ်ပိာ်လၢတၢ်လီၢ်ခံဖျိဖျိတၢ်မဲာ်ညါ ဒီးတၢ်ဆိၣ်ဂ့ၤလၢပဂီၢ်လီၤ မ့တမ့ၢ်ပမုၢ်လီၤတဲာ်လၢတၢ်ကၠီလၢ် ပလီၤတဲာ်လၢစီၤတီဃိာ်ဖးလၢ်ဖဲန့ၣ် ပလိပလဲၤလၢစီ ခီၣ်ဒ့ကၤကၤမုၢ်တကးဆူကၤလၢ်ဒီး လၢတၢ်ဆိၣ်ဂ့ၤလီၤ ဒီးဖဲန့ၣ်ဒုးဘၣ်ဒိဝဲဒၣ်လၢစပိာ်မူအဖိခွါဖဲန့ၣ် ပကိးအီၤ 7 နံၣ် 8 နံၣ် အဝဲဒီးပျီၣ် စတီဘ့ဒီးဝၤ အဝဲန့ၣ် ကဲအီၤလဲၤဒီးလၢဝဲညီမီတီဘ့ကပၤန့ၣ် အခီၣ်ဒ့ဒီး သ့ၣ်ထူၣ်ခါတၢ်ဆၢဘူၣ်အံၤဒ်သိး ဆၢဘူၣ်ဒ်သိးဘီဒုး ဒီးလံခါပနိးထီၣ်က့ၤတီဘ့ဒီး ပနိးထီၣ်တီဘ့တန့ၣ်လၢၤဘၣ် အဝဲန့ၣ် ကဲအီၤခီၣ်ဒ့ဆါဒီးကီး မုၢ်မိၢ်ဧၢ မုၢ်မိၢ်ဧၢဒီးလံအီၤန့ၣ် မုၢ်မိၢ်ဧၢလံအီၤန့ၣ် နိးထီၣ်တီဘ့မးတန့ၢ်ဒံးဘၣ် ဒီးတၢ်ဆိၣ်ဂ့ၤလၢအဂီၢ်လၢအခိၣ်သးဃံဒီးသ့ၣ်ထူၣ်န့ၣ် တတၢ်လီၤ အတၢ်တဘၣ်အီၤ အခိၣ်သးဃံ တဘၣ်ဖျါခါ တၢ်ဆိၣ်ဂ့ၤလၢအဂီၢ်ဖးဒိၣ်လီၤ အတၢ်ဘၣ်တံၢ်လၢအခီၣ်ဒ့တစဲး အဝဲတဲပှ့ၤတထူလၢၤဘၣ် တဲပစီၣ်ထီၣ်တီဘ့အီၤ ပစီၣ်ထီၣ်တီဘ့ဝံၤဘီဒုး အဝဲခီၣ်ဒ့ဒုး ကဘၣ်ဘိၣ်ဃာ်အီၤအိၣ်ညါတဘျုးသီညါ နက့ ခီဖျိလၢကစၢ်ယွၤဘျုးဖှိၣ်ဖိလီၤ ဒီးတီဘ့ခိၣ်အိၣ်တတီၤဖိမး ပမီထီၣ်န့ၣ် ဒီးအကိာ်ဒုးဝံၤ ဘီပတဲမ့ၢ်က့ၤလၢယဝဲၢ်ခွါက့ၤမီက့ၤလီၤ ဘီဒုးပဝဲပလဲၤမၤတၢ်မၤ ပလဲၤအိၣ်လၢတၢ်မၤဒီး အိၣ်ထဲတဂၤလၢသူၣ်ကနီၤသးကနီၤလီၤ ကွၢ်လီၤလီၤမဲာ်ဂၤဘျါဟးဘျါ နက့ ခီဖျိလၢကစၢ်ဘျုးဖှိၣ်ဖိလီၤန့ၣ် ပတတုၤလၢတၢ်ဟးဂူာ်ဟးဂီၤဘၣ်နီၤ မ့မ့ၢ်ဒုးပလီၤတဲာ်လၢစီၤတီဃိာ်ဖးလၢ်ဖဲန့ၣ်ဒုး မုၢ်ကၤကၤမုၢ်တကၤဒုးဝံၤလၢာ်လီၤ ပသးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးနီၤ ဒီး ခီဖျိလၢထံကီၢ်တၢ်အိၣ်သးဒီးတၢ်မၤသးဒီး ဖဲန့ၣ် ပပာ်ပတုာ်ဘၣ်စၢၤပတၢ်ဖံးတၢ်မၤ ဒီး ပသရၣ်လၢကျိဝါကျါ အဝဲက့ၤလၢထံအကီၢ် ဒီးယသကိးကျါ အဝဲလဲၤဖံးအမၤလၢဝဲထံအကီၢ် မ့ၢ်လၢယၤဒုး ယဟဲတူၢ်ဘၣ်လၢဝ့ၢ်တီပူဖဲနီၤ ပသးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးနီၤ ဒီးခီဖျိလၢထံကီၢ်တၢ်အိၣ်သးတၢ်မၤသးဒုး မ့မ့ၢ်လၢယၤဒုးမ့ၢ်ဝဲဒၣ် တၢ်ဆိၣ်ဂ့ၤလၢယဂီၢ်ဖးဒိၣ်လီၤ မ့ၢ်ဂ့ၤဒ်လဲၣ်န့ၣ်နီၤ ယအိၣ်လၢ လၢၢ်ဒိၣ်န့ၣ်နီၤ ဝၤစးယါတဘျုးဂၤညါ တဲနကထီၣ်လံာ်စီဆှံကၠိဧါ ဘၣ်ဖဲန့ၣ် သရၣ်ဒိၣ်လီၤ စးယါတဲ ဖဲန့ၣ်ယဖိသၣ်န့ၣ် တဲမုၢ်ဒိၣ်လီၤနကထီၣ်လံာ်စီဆှံကၠိဧါ ဒီးယတဲမ့ၢ်ယကထီၣ် ဒီးလံာ်စီဆှံကၠိတၢ်မနုၤတၢ်မနုၤလဲၣ်ဒီးယတီတဘၣ် ဖဲန့ၣ်ယဖိသၣ်ဒီးတီတဘၣ် ဒီးယဒိၣ်ဒီးန့ၣ်က့ ပှၤစးယါတဘျုးဂၤညါ တဲနကထီၣ်လံာ်စီဆှံကၠိဧါ တနီၤန့ၣ်တဲယၤလၢ န့ၢ်နၤနဘၣ်ထီၣ်လံာ်စီဆှံကၠိဒီး ဒီးကွၢ်ယၤလၢတၢ်မနုၤလၢယဘၣ်ထီၣ်လံာ်စီဆှံကၠိလၢမၤယတီတဘၣ် ဒီးယတဲဒုးယတဲလီၤမ့ၢ်လီၤ ယတဲလၢထးခိၣ်လီၤတတူၢ်ဒံးလၢယသးပူၤဒံးဘၣ် ဘၣ်ဒုးမ့ၢ်တဲလၢဖုၣ်ဒီးဖဲတုၤလၢတအိၣ်ဒီးယၤ ဘါယွၤဒီးယတံၤညါယတမုၢ်တခွါကျါဒီးသရၣ်သမါကျါဒီး ပာ်ဘါယွၤဒီးပာ်သးအံၤဒၣ်ဒီး တၢ်ဟဲဆူၣ်ထီၣ်လၢယအဲၣ်ဒိးထီၣ်လံာ်စီဆှံကၠိနီၤ ဒီးထီၣ်လံာ်စီဆှံကၠိဘၣ်ဘၣ်တနံၤ ယပၢ်ဒီးယမိၢ် ဒီး ယတံၤသးဒ်တံၤသးကျဲ အဝဲဆ့ၣ်နီၤလၢတၢ်မဲာ်ညါ ဆ့ၣ်နီၤလၢတၢ်မဲာ်ညါ ဘၣ်ယဆ့ၣ်နီၤလၢအကပၤပလဲၤကလဲၤထဲလိၤ ဘၣ်ဒုး ယတံၤကွၢ်ယၤ တံၤသးဒ်ကွၢ်ယၤတဲတံၤထူၣ် ဘၣ်ယတဲမ့ၢ် တဲနကထီၣ်လံာ်စီဆှံကၠိဧါ ဘၣ်ယတဲမ့ၢ် ယတဲမ့ၢ် ဒီးမၤသးယသးကနီၣ်လီၤ ယသးကနီၣ်ဘၣ်မနုၤလဲၣ် ယမၤတၢ်မနုၤမၤတဘၣ်န့ၣ် ဘၣ်ယသးကနီၣ်လီၤ ဘၣ်တဲနဘျၢထံဝံၤဧါ ယတဲတဘျၢဒံးဘၣ် ဘၣ်တဲအန့ၣ်ဆိ 12 လါဖဲခဲကနံၣ်န့ၣ်ဒီးတဲဒၣ် နတခွါကျါကဘျၢထံဒီး နကအဲၣ်ဒိးဘျၢဧါဒီး ဘၣ်ယတဲမ့ၢ်ယကအဲၣ်ဒိးဘျၢနီၤ ဒီးမ့ၢ်တဲလၢဖုၣ်ဒီး ယဟဲဘျၢထံလၢ မိၢ်ခရံာ်တၢ်ပူၤဖဲအံၤ ဘျၢထံဝံၤ ဒီးတလါခံလါဘၣ် ယတခွါကျါဖျိထီၣ်ကၠိနီၤ ဖျိထီၣ်ကၠိဘၣ်ကဘၣ်က့ၤဆံးပှဲၤလၢအန့ၣ် လၢၢ်ဒိၣ် ဘၣ်ယတံၤညါကျါလဲၤပိာ်ခံ ဒီးဖဲန့ၣ်အန့ၣ် ယတံၤအန့ၣ်လဲၤဘၣ်လဲၤရဲၣ်ကျဲၤဃာ်န့ၢ်အဝံၤ တၢ်ယတဲယတၢ်ထီၣ်လံာ်စီဆှံကၠိန့ၣ် ယအဲၣ်ဒိးတဘၣ်ယၤ လဲၤရဲၣ်ကျဲၤဃာ်န့ၢ်အဝံၤဘၣ်ဒုး တၢ်ပျၢ်ကၠိဝံၤဘၣ်ဟဲက့ၤ ဘၣ်ဒုး ယတံၤကိးယၤတဲတံၤထူၣ် ယတဲမ့ၢ် တဲတလါဖဲသၢသီခဲတဲ နကဘၣ်ဝဲနုာ်လၢ interview လီၤ ပှ့ၤဘီယသူၣ်ကနီၤ ယသးကနီၤ စူၢ်ကူၣ်ခီၣ်ကူၣ်လၢစီ မၤတဘျီမၤတဘၣ် တၢ်ကလဲၤဝဲနုာ်လၢ interview တၢ်ကထီၣ်လံာ်စီဆှံကၠိဒုးမၤန့ၣ် ဘၣ်ဒုး ဒီးယတဲဒုးယတဲလၢမ့ၢ်လီၤ. ဒီးမ့ၢ်တဲလၢအဖုၣ်ဒုး ကစၢ်ယွၤဘျုးဖှိၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. Interview န့ၣ် လဲၤဝဲအသးဝံၤဃံလၤလၤလီၤ. မ်အိၣ်တ့ၢ်ဝဲဒၣ်လၢပသရၣ်ဒိၣ်ထီခါက့တခါ, လၢသရၣ်ဒိၣ်ထီခါက့ဘၣ်ဒုး ယတဲ တမ့ၢ် ယတဲသရၣ်မ့ၢ် ယတဲ telephone လၢအတံၢ်အိၣ် တဲလိၣ်လၢသရၣ်ဒိၣ်ထီခါက့အီၤ, ဘၣ်ဒုးအဝဲ telephone လၢအတံၢ်အိၣ်ဘၣ် တဲလဲၤလၢ ပသရၣ်ဒိၣ်အိၣ်ဒီး ဘၣ်တဲမ့ၢ်အကွဲးနၤဒီး ဘၣ်ပတဲမ့ၢ် ဘၣ်ဖဲန့ၣ်အပှဲၤမုၢ်မးလါ မၤဃးန့ၢ်အလံာ်ဒၢတပၢၢ်, မၤဃးန့ၢ်အလံာ်ဒၢတပၢၢ်ဘၣ်ဒုး ပဟဲ ယဟဲတမ့ၢ်ဘၣ် ယတဲတမ့ၢ် လဲၤတဲန့ၢ်ယၤပသရၣ်ဒိၣ်မး ယတဲတဘၣ် ယတဲ ယသးထီၣ်လံာ်စီဆှံကၠိ ယမါတလဲၤတဲအီၤ တုၤလၢထီခါက့မး ယသးလဲၤတဲအီၤခါ တဲအီၤဂၤနးတစဲး, အဝဲတဲအလၤတဲလၢနၤ, ဘၣ်ပဟဲလၢကျဲဒီဘိ တဲလၢနၤတဲလၢယၤ တဲလၢနၤတဲလၢယၤ ဘၣ်တုၤလီၤလၢ ကၠိဘါယွၤခီၣ်ထံး ဘၣ်တဲအံၤ တဲလၢနၤတဲလၢယၤခါ တုၤလၢကၠိဘါယွၤခီၣ်ထံးဘၣ်မၤဒ်လီၤ. ဘၣ်ဒုး နာ်က့ဂၤ ပသရၣ်မ့ၢ်တဲန့ၢ်ယၤလီၤဘၣ်, တဲဒၣ် ကူသရၣ်ဒိၣ်ဒီး ကူသရၣ်ဒိၣ်တဲမ့ၢ်ဒီး တဲ တၢ်ကကွဲးန့ၢ်နၤထီခါက့ တၢ်ကဆှၢလီၤနၤတဘျီဃီလၢနသရၣ်မုၣ်အိၣ်ဒီး ဘၣ်ယတဲမ့ၢ်တၢ်ဘျုးလီၤ. ဘၣ်ဒုးယဟ့ၣ်ကူသရၣ်ဒိၣ်လံာ်ဒၢ, ကူသရၣ်ဒိၣ်တဆံးဧါ, ဘၣ်ယကဟ့ၣ်ဒီး ပှဲၤမုၢ်မးလါလံာ်ဒၢ, မးလါန့ၣ်က့ ပှဲၤမုၢ်မးလါန့ၣ်က့တဆံးဧါ, ဘၣ်ယဆံးလီၤလီၤ က့ၤက့ၤယတၢ်ဝဲယဆံးလီၤလီၤ, ယဆံးလီၤလီၤနီၤ. ဒီး မ့ၢ်တဲလၢအဖုၣ်ဒီး ကစၢ်ယွၤဘျုးဖှိၣ်လီၤ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ, ဒီးယထီၣ်ဘၣ် လံာ်စီဆှံကၠိဝံၤတဖျၢၣ်, ဒီး October သီ 20 န့ၣ် ပကဘၣ်က့ၤထါထီၣ်ဒီး တုၤလၢ January 25 သီ, တုၤလၢ January 25 သီ ဘၣ်ကွံာ်ဝဲဒၣ်တဖျၢၣ်, ဘၣ်ဒၣ်ကွံာ်ဝဲဒၣ်တနံၣ်နီၤ. ပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤနီၤ. ဒီးယတၢ်အိၣ်မူပူၤ ယတၢ်လဲၤကျဲပူၤပူၤဒုး အိၣ်ထဲလၢကစၢ်ယွၤဆိၣ်ဂ့ၤဆိၣ်ဝါယၤလီၤ. အဃိယစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးနီၤ, လၢအဲၣ်ယၤဆိၣ်ဂ့ၤယၤဒီးပာ်မူယၤ တဒုးထူယၤဆူတဟးဂီၤအဂီၢ်ဘၣ်, တကးဒံးဘၣ်ကိးယၤလၢအတၢ်ဖံးအတၢ်မၤပူၤအဃိ ယစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤနီၤ. ဒီးယတၢ်ဘူၣ်သးဒုး ယကတဲလီၤထဲအံၤလီၤနီၤ. ဒီးယအဲၣ်ဒိးမၤကတၢၢ်ဒၣ်လၢလံာ်စီဆှံတဆၢန့ၣ်လီၤနီၤ. 1 သ့းစလနံ အဆၢဒိၣ် 5 အဆၢဖိ 16 တုၤလၢ 18, သူၣ်ဖှံသးညီတဘိယူၢ်ဃီတက့ၢ်. ဘါထုကဖၣ်တၢ်ထံထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. တၢ်ဘျုး.